ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ အဲၣ်ဒိးဟဲပာ်ဖျါထီၣ်ဂ့ၤ ဒီပုၢ်ဝဲၢ်တၢ်ကစီၣ်လၢဘၣ်ဃး ထံဆၢကီၢ်ဆၢတခါ ဘၣ်တဘၣ်လၢကၠီၣ်တဲၣ်ကျီဒုး နကနၢ်ဟူဘၣ်လံ ဘၣ်ဆၣ်သနာ်က့လၢ ကညီကျိာ်အဲၣ်ဒိးဟဲ ပဲာ်ထံနီၤဖး ဒ်နိအဲၣ်ဖိခုတၢ်ကစီၣ်ဒီးတၢ်ပဲာ်ထံနီၤဖး, တဲတၢ်ကစီၣ်လိၤလိၤတဲတသ့ဘၣ်ယၤတဂၤ, မတၤဒုန့ၣ်လဲၣ်. သနာ်က့ဒီး ပှၤတနီၤနီၤကနၣ်ဝဲတကဲဘၣ် ကအိၣ်ဝဲဒၣ်, ကနၣ်ဝဲမုာ်ဒီးကအိၣ်ဝဲဒၣ် စ့ၢ်ကီးန့ၣ်လီၤ. ပကထံၣ်ဘၣ် video clip တခါနီၤ, ပကတဲမးလၢ TikTok ပူၤလၢ Facebook Reel ပူၤမနုၤ ပာ်လီၤဝဲခဲလၢာ်ခဲဆ့ ယထံၣ်တနံၤညါအံၤက့လီၤ. ယအဲၣ်ဒိးပာ်ဖျါထီၣ်ဂ့ၤဒီပုၢ်ဝဲၢ်သ့ၣ်တဖၣ်, ပှၤဘၣ်အဝဲသုးဖါသူဘၣ်တၢ်နီၣ်ဟးထီၣ်ကွံာ်အီၤ လၢတၢ်လီၢ်ကီၢ်ရ့ၣ်စးကဲၣ် ကီၢ်ရ့ၣ်စးကဲၣ် ပမ့ၢ်လဲၤက့ၤကွၢ်လၢ clip video ဒုး ပှၤတဲဝဲဒၣ်ဒုးအါဂၤအါမံၤလီၤ. ဒီပုၢ်ဝဲၢ်သ့ၣ်, အဝဲဒၣ်န့ၣ် အိၣ်ဝဲဒၣ်လၢထံဆၢကီၢ်ဆၢ ဒီးမၤမူမၤဒါ ဒီသဒၢပှၤသဝီဖိသ့ၣ်တဖၣ်လၢကျိချံမျိာ်သၣ်, တၢ်ဂ့ၢ်လၢကဲထီၣ်သးန့ၣ် ဘၣ်မတၤဒုလဲၣ်လၢ တၢ်ဘၣ်နီၣ်ဟးထီၣ်ကွံာ်သုးဖါသူသ့ၣ်တဖၣ်လဲၣ်. ပကွၢ်က့ၤပတမ့ၢ်ပှၤအါဂၤဘၣ်. ပကလဲၤကွၢ်လၢအသနၢၣ်ဒၣ်ဝဲတၢ်ကီတၢ်ခဲလၢယကပဲာ်ထံနီၤဖးဂ့ၤဒီပုၢ်ဝဲၢ်, အမ့ၢ်တမ့ၢ်ဒုးပတယာ်တဘၣ်ဘၣ်. ဘၣ်ဆၣ်သနာ်က့ ကၠီဒံနိအတၢ်ပဲာ်ထံနီၤဖး လဲၤကွၢ်ပၠးကွၢ်, သနာ်က့ပှၤကီၢ်ကၠီၣ်တဲၣ် ဒီတဘ့ၣ် တထံၣ်ဃုာ်ဒီးတၢ်ဂ့ၢ်တခါအံၤစ့ၢ်ကီးန့ၣ်ဘၣ်န့ၣ်လီၤ. ထံၣ်ဃုာ်ဒုးကထံၣ်ဃုာ်တနီၤ, ပှၤဒိၣ်စိဒိၣ်ကမီၤ, ဘၣ်ဆၣ် ထံဖိကီၢ်ဖိဒူဖိသဝီဖိ ကၠီၣ်တဲၣ်ကိးဝဲမၤဟဲဒိၣ် တထံၣ်ဃုာ်ဘၣ်, ဒီး comment ဒုး ဒီဒူၣ်ဒီထၢစ့ၢ်ကီး. Okay, ဂီၤမီၢ်တကိး ပကလဲၤဆဲးဆူအမဲာ်ညါလၢပှၤလၢအဟဲ comment တၢ်မ့ၢ်ဂ့ၤ, ပှၤလၢအကဲ YouTuber မ့ၢ်ဂ့ၤ, influencer မ့ၢ်ဂ့ၤ, ပကတဲမးလၢ influ လၢအမံၤဒိၣ်သ့ၣ်တဖၣ် ဟဲစံးကတိၤလီၤဝဲဒၣ်ဒ်အံၤ, ဖဲနဘၣ်ကီဘၣ်ခဲ ဘၣ်နးဘၣ်ဖှီၣ်အခါန့ၣ် Cambodia ဟဲခးနၤ, မတၤတဂၤအိၣ်လၢနမဲာ်ညါလဲၣ်, တြီန့ၢ်နၤကဲကတီၤတၢ်ဒီသဒၢလဲၣ်. အဝဲန့ၣ်မ့ၢ်သုးဖါသူလီၤ. မုၢ်တနံၤညါန့ၣ် လဲၤပာ်ဖှိၣ်ထီၣ်သးန့ၣ် လဲၤနီၣ်စံၣ်ထီၣ်ကွံာ်သုးဖါသူ တၢ်ဂ့ၢ်န့ၣ် မၤအသးဒ်လဲၣ်နီၤ. တၢ်ဂ့ၢ်န့ၣ်မ့ၢ်ဝဲဒၣ်ကသံၣ်မူၤဘှီး, ဘၣ်တၢ်ဖီၣ်န့ၢ်ဝဲဒၣ်ပှၤသးစၢ်တဂၤလၢကသံၣ်မူၤဘှီး, ဒီးဘၣ်တၢ်သမံသမိးအီၤ တတဲဖျါထီၣ်ဘၣ်ဒီး အခီပညီ လီၤစုလီၤခီၣ်ဒုးကအိၣ်မး, မၤဒၢၣ်မၤလီၢ်ဒုးကအိၣ်, တမ့ၢ်တုၤလၢနးတချုးတမ့ၢ်က့ဘၣ်နီၤ. ဝံၤဘျီန့ၣ် ပှၤသဝီဖိသ့ၣ်တဖၣ် လၢအအဲၣ်ဝဲဒၣ်သုး ထီဘိတဘိယူၢ်ဃီတဒူၣ်န့ၣ် ဟဲထီဒါဝဲသုးဒီး နီၣ်စံၣ်ထီၣ်ဝဲလၢတၢ်လီၢ်ဟီၣ်ကဝီၤဝဲန့ၣ်, လၢစးကဲၣ်အဟီၣ်ကဝီၤအတၢ်လီၢ်န့ၣ်, ဒီးပှၤအါဂၤဟ့ၣ်ထီၣ်တၢ်သံကွၢ် ဖဲလၢ နဘၣ်ကီဘၣ်ခဲခါသုး တီထီၣ်တၢ်ဒုးထီၣ်သုး ဆှၢပူၤဖျဲးနၤ, ဒီသဒၢနၤ ကဲန့ၢ်နကတီၢ်, ပှၤမ့ၢ်ဘၣ်ကျိချံ ပှၤမ့ၢ်သံ မ့ၢ်ဝဲဒၣ်သုးဖါသူလၢအိၣ်လၢတၢ်မဲာ်ညါတဒူၣ်န့ၣ်, ဘၣ်မတၤဒုလဲၣ် မုၢ်မဆါတနံၤညါအံၤ နဘၣ်နီၣ်စံၣ်ထီၣ်အဝဲသ့ၣ်, အဝဲဒၣ်န့ၣ် တၢ်သံကွၢ်, တၢ်စံးဆၢန့ၣ်မ့ၢ်ဝဲ တၢတထံၣ်န့ၣ် ပှၤဘၣ်ဘျုးဘၣ်ဖှိၣ်သ့ၣ်တဖၣ် အတၢ်ဘျုးတၢ်ဖှိၣ်လီၤမၢ် လၢတၢ်ကးတံာ်ဃာ်ဝဲဒၣ် ชายแดน ထံဆၢကီၢ်ဆၢ, အဃိသတးန့ၣ် ပှၤသ့ၣ်တဖၣ်န့ၣ် အတၢ်ဘျုးတၢ်ဖှိၣ်လီၤမၢ်ဝဲ, ခံမံၤတမံၤန့ၣ် မ့ၢ်ဝဲဒၣ်ပှၤလၢအဆှၢကသံၣ်ကပၢ်သ့ၣ်တဖၣ် ဘၣ်တၢ်ဖီၣ်န့ၢ်အပှၤလၢအဆှၢတၢ်သ့ၣ်တဖၣ် အတၢ်ဘျုးတၢ်ဖှိၣ်လီၤမၢ်စ့ၢ်ကီး ပတတဲလၢ ပဒိၣ်ဒံးဘၣ်, ပဒိၣ်န့ၣ် တၢ်ဂ့ၢ်န့ၣ်အိၣ်ဒံးတချံၣ်ဒံး, အဝဲသ့ၣ်တၢ်မၤသကိးတၢ်, ဘၣ်ဆၣ်နာ်က့တပာ်လၢကသံၣ်ကပၢ်ဘၣ်. အဝဲမ့ၢ်ပှၤကညီလၢ area လၢစးကဲၣ်အတၢ်လီၢ်တၢ်ကျဲသ့ၣ်တဖၣ်, အတၢ်ဂ့ၢ်တၢ်ကျိၤ တၢ်ကစီၣ်လၢအပာ်ဖျါထီၣ်ဝဲဒၣ်န့ၣ်လီၤ. တဲအါတဲတသ့ဘၣ်, ပသ့ၣ်ညါပှဲၤန့ၣ်လီၤ. ပကစၢ်တၢ်လီၤမး, ပကစၢ် area ဟီၣ်ကဝီၤတီၤပျၢ်ဒ့မး ပနၢ်ပၢၢ်တလၢာ်, ပသ့ၣ်ညါတလၢာ်. ပမ့ၢ်လဲၤပဲာ်ထံနီၤဖးပှၤတၢ်ဂ့ၢ်တၢ်ကျိၤအါနီၢ်မ့ၢ် ပသ့ၣ်ညါန့ၣ် အဝဲန့ၣ်တမ့ၢ်တၢ်လၢအဘၣ်စ့ၢ်ကီးဘၣ်. အိၣ်ဆူၣ်အိၣ်ချ့ ဒီပုၢ်ဝဲၢ်ကိးဂၤဒဲးလၢအကွၢ်ဒီးပိာ်ထွဲယၤ, ဖဲလၢအပူၤကွံာ် ခံသီ တၢ် post လီၤဝဲဒၣ်သဝီသးပှၢ်ဒီးအ team သ့ၣ်တဖၣ် အခီပညီပၢပြးသ့ၣ်တဖၣ်လဲၤတၢၢ်ထီၣ်ဝဲလံာ်တဘ့ၣ် လၢဘျီၣ်ဒိၣ်ကရူၢ် ခီဖျိလၢပှၤတၢၢ်ဝဲဒၣ် ပှၤစံးဝဲဒၣ်လၢဘၣ်ဃးလၢ သဝီသးပှၢ်ဒီးဒူသဝီခိၣ်နၢ်သ့ၣ်တဖၣ် ဘၣ်ထွဲဘၣ်ဃးသ့ၣ်ညါလိာ်သးဒီး ပှၤလၢအမၤဆါကသံၣ်မူၤဘှီးလၢကီၢ်ကၠီၣ်တဲၣ် ဒီတဘ့ၣ်ညါပူၤန့ၣ်လီၤ. အဝဲသ့ၣ်တူၢ်တန့ၢ်ဘၣ်ဒီး လဲၤတၢၢ်ထီၣ်ကဒါက့ၤဝဲ. တၢ်ဂ့ၢ်ခါန့ၣ် ပတရၢးတဘၣ်ဘၣ်, ဒီးပတနၢ်ပၢၢ်စ့ၢ်ကီးဘၣ်, ပတဲတဘူၣ်စ့ၢ်ကီးဘၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ